တနံၤညါအံၤန့ၣ် လါ July 13 သီ 2024 မး အဝဲဒၣ်ဖဲ Donald Trump န့ၣ် အဝဲလဲၤတဲလီၤတၢ် ခီမီလဲၤဟံးလဲၤ ခီမီလဲၤတဲလီၤတၢ်လၢ Pennsylvania ဒ်သိးလၢ အဝဲ တၢ်ဃုထၢမ့ၢ်ဘၣ်အဂီၢ်ဒီး ပှၤကဃုထၢထီၣ်အဂီၢ်မးနီၤ. ဖဲအဝဲတဲလီၤဆၢကတီၢ်န့ၣ် ပှၤခးအီၤမးနီၤ, ပှၤခးအီၤဒီးဘၣ်တပျၢ်ဝဲအနၢ်ကုဖဲန့ၣ်ဒီး ပကထံၣ်လၢအနၢ်ကုန့ၣ်သွံၣ်မးနီၤ ဖဲန့ၣ်. ဒီးန့ၣ်က့န့ၣ်လၢတၢ်ကစီၣ်ဒုးအကွဲးဝဲဒုးလၢပှၤအမဲရကၤန့ၣ် သံတဂၤမး ဘၣ်ဒိတဂၤမးနီၤ. အကွဲးဝဲကန့ၣ် နၢ်ဟီဒုးတၢ်ကစီၣ်တနီၤဒုး ကွဲးဝဲဒၣ်လၢ ပှၤလဲၤ ခီမီပှၤလဲၤကနၣ်ဝဲဒၣ် Donald Trump တဲလီၤတၢ်န့ၣ် ပှၤသံယဲန့ၣ်မး နီၢ်ကီၢ်န့ၣ် အဘီတကၤန့ၣ်သံတဂၤမးနီၤ. အဘီတကၤသံတဂၤ ကွဲးလီၤဝဲယဲန့ၣ် အဝဲဒၣ် ဒီးလၢ အဝဲဒၣ်နမ့ၢ်ကွၢ်လၢန့ၣ် အဝဲဒၣ် အဘီတကၤန့ၣ်သံတဂၤ ဒီးကွဲးစီဆှံတၢ်ကစီၣ်န့ၣ်လၢပှၤခးတၢ်တဂၤဒုး ပှၤခးသံအီၤတဘျီဃီလီၤမး တဲဝဲယဲန့ၣ်မးနီၤ. အဃိန့ၣ်ဒီး ပထံၣ်လၢအနၢ်ကုန့ၣ်သွံၣ်လီၤ ဒီးအတၢ်သွံၣ်လီၤန့ၣ် တုၤလၢအထးခိၣ်ဘ့ၣ်မးနီၤ. ဒီးအဝဲန့ၣ် တၢ်လၢကီၢ်အမဲရကၤန့ၣ် အလုၢ်အလၢ်အိၣ်တခါလၢ တၢ်လၢခိၣ်နၢ်န့ၣ် မ့ၢ်တကးအီၤဘျီန့ၣ် အတက့ၢ်ခးသံဝဲမး အဃိန့ၣ်ဒီး အကဲဝဲတၢ် အကဲထီၣ်ဝဲလုၢ်လၢ်တခါလၢကီၢ်အမဲရကၤပူၤမးနီၤ. ကီၢ်အမဲရကၤန့ၣ် အကီၢ်ခိၣ်န့ၣ် နမ့ၢ်ကွၢ်န့ၣ် ပှၤခးသံဝဲတဂၤခံဂၤညါ ဒီးထံကီၢ်လၢအလုၢ်လၢ်အိၣ်လၢခးသံဝဲအခိၣ်နၢ်ယဲန့ၣ် ပတဲမးလၢတၢ်ကတိၤလၢလၢာ်န့ၣ် တဝဲကပၢ်ကီၢ်နၤန့ၣ် ကဲဝဲကီၢ်တဘ့ၣ်စ့ၢ်ကီးလၢအလုၢ်လၢ်အိၣ်လၢခးသံဝံခိၣ်နၢ်မးနီၤ. ခိၣ်နၢ်မ့ၢ်တဘၣ်ဘၣ်န့ၣ် ခးသံဝံ, မ့ၢ်တစဲးခိၣ်နၢ်ဘၣ်န့ၣ် ခးသံဝံယၤန့ၣ်မးနီၤ. အဝဲန့ၣ် Donald Trump ဒီးပှၤလၢစဲးအီၤအိၣ်ဒီဒူၣ် ပှၤလၢတစဲးအီၤဘၣ်ဒီးအိၣ်ဒီဒူၣ်လီၤ. အဃိန့ၣ်ဒီး နာ်က့န့ၣ် အဝဲန့ၣ်ဒ်န့ၣ် ဖျါလၢပှၤတစဲးအီၤဘၣ်န့ၣ် ဖးအါညါဒီး ဖျါလၢပှၤ target အီၤ လၢပှၤကခးအီၤမ့ၢ်ဂ့ၤ ပှၤကမၤန့ၣ် ခီမီအအိၣ်တဘျုးဘျီလံမးလၢအပူၤကွံာ်န့ၣ် အဝဲန့ၣ် ဒီးအဝဲန့ၣ်ကဲဝဲတၢ်ကီတၢ်ခဲ ဒုးတၢ်ကီတၢ်ခဲဒုးတမ့ၢ်ဘၣ် ပကတဲမးလၢထံရူၢ်ကီၢ်သဲးလၢကီၢ်အမဲရကၤန့ၣ် တၢ်မၤသးညါန့ၣ်မးနီၤ. အဃိန့ၣ်ဒီး ပထံၣ်ဘၣ်ဝဲဒၣ်လၢ အဝဲဒၣ်ကဲဝဲလုၢ်လၢ်တခါလၢ ဘၣ်လၢအမဲရကၤဘၣ်ဝံဘၣ်ကၠီဝဲမးနီၤ. အဃိန့ၣ်လၢတၢ်ခးသံဝံဝဲ Abraham Lincoln ဝဲ John F Kennedy လီၤလီၤတဆီတဆီမးနီၤ. အဃိန့ၣ်ဒီး အဝဲန့ၣ် ဘၣ်ဃးလၢတၢ်မၤသံလၢ assassinate ဖီခိၣ်ဝဲန့ၣ် ကဲထီၣ်သးလၢကီၢ်အမဲရကၤ ဒီး Donald Trump ဒီးအဝဲတၢ်ဘူၣ်ဂ့ၤဘၣ်နီၤ အဝဲတသံဘၣ် ဒီးပှၤခးဒီးဘၣ်လၢအနၢ်ကုလီၤမး ဘၣ်လၢအနၢ်ကု ဘၣ်လၢအနၢ်ကုဒီးပှၤခးဒၣ်န့ၣ်အီၤန့ၣ် ယဆိကမိၣ်ကအိၣ်လၢမဲာ်ညါလိၤလိၤဒီးကခးကၠိဝဲဒၣ်အံၤ ဒီးဘၣ်လၢအနၢ်ကုဒီးတၢ်သွံၣ်လီၤ. ဒီးမ့မ့ၢ်လၢအမ့ၢ်ဘၣ်ဝဲနၢ်ကုပူၤလိၤလိၤဒီး Donald Trump ဒုးထွဲး တဘၣ်ဝဲလၢနၢ်ကုလိၤလိၤဘၣ်ဒီး ဘၣ်တပျၢ်ဝဲလၢနၢ်ကုဂီၢ်ဒီး အတၢ်ဘူၣ်ဂ့ၤက့ၤ အဝဲန့ၣ် မ့ၢ်ဒၣ်ကဲသးလၢကီၢ်အမဲရကၤ အဝဲန့ၣ် တနံၤညါန့ၣ် ကဲဝဲလါ July 13 သီ 2024 မးနီၤ အဝဲမ့ၢ်ဒၣ်ဟ့ၣ်ခီဟ့ၣ်နီၤလီၤ ဘၣ်ဃးလၢပှၤခးဝဲဒၣ် Donald Trump ဒီး အဝဲဒုးတသံဘၣ် နာ်ဘၣ်ဒိဘၣ်ဝဲနၢ်ကု ဒီးလၢတၢ်ကစီၣ်ဒုးကွဲးဝဲအါဂၤခါမံၤ ဘၣ်ဆၣ်သနာ်က့ဒီး စးကတၢၢ်ဒုးပှၤ တၢ်ကစီၣ်လၢအကွဲးဝဲဒီး အတက့ၢ်တဲဝဲဒၣ်လၢအဘီတကးသံတဂၤမးနီၤ ဘၣ်ဒိတဂၤ ဒီးလၢပှၤခးတၢ်န့ၣ် ပှၤခးသံကွၢ်တဘျီဃီလီၤတဲဝဲဒၣ်. အဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလၢတနံၤညါလၢကီၢ်အမဲရကၤမးအဃိန့ၣ် ပဘၣ်ခိးကွၢ်ဒီးလၢခါဆူညါဒီး ကမၤကဝဲဒ်လဲၣ် ဘၣ်ဃးလၢတၢ်ကလီၤတဲ တၢ်ကလီၤတဲဒၣ်လၢကမျၢၢ်အကျါသ့ၣ်တဖၣ်ဒီး ဆိကမိၣ်န့ၣ် တၢ်အိၣ်သးဒီးကဟဲဃံးထီၣ်မးနီၤ အဃိန့ၣ် ပှၤကမၤဃံးထီၣ်ဝဲ ဒီး ထံရူၢ်ကီၢ်သဲး အမဲရကၤထံရူၢ်ကီၢ်သဲးန့ၣ် အဝဲအပတဲလၢအကလးထီၣ်ခြီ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 ဒီးထံချီန့ၣ် လၢ Donald Trump ထီၣ်ဆၢကတီၢ်န့ၣ် အကလးထီၣ်ဖဲန့ၣ်မးန့ၣ် အတၢ်ကလးနာ်က့န့ၣ် မ့မ့ၢ်ထံချီန့ၣ် တလီၤခုၣ်ဒိၣ်ဒိၣ်ဒံးဘၣ် တၢ်အဃိန့ၣ်ဒီး ပကဘၣ်ခိးကွၢ်ဒီး ဆူညါတပတီၢ်ဒီးမးနီၤ. အဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလီၤ တၢ်ဘျုး.